ဘၣ်ယွၤလၢတၢ်ထီကတၢၢ်တက့ၢ်. ဟါလၢအဂ့ၤကိးဂၤဒဲး. တၢ်အဆိန့ၣ် တၢ်ခုဒီးစံးဘျုးဘၣ်ကစၢ်ယွၤဒိၣ်မး လၢအဆိၣ်ဂ့ၤယၤဒီးဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးဒီးယကဟဲဒီးဆၢထၢၣ်ဘၣ်လၢတၢ်လီၢ်ဖဲအံၤန့ၣ်လီၤ. တကးဒံးဘၣ် ယစံးဘျုးဘၣ်စ့ၢ်ကီး ညါဒိၣ်လၢဟ့ၣ်ယၤ တၢ်ဆၢကတီၢ် လၢယကဘၣ်ဟဲဒီးစံးကတိၤကစၢ်အကလုၢ်ကထါအဃိန့ၣ်လီၤ. ဒီးမ့ၢ်ဝဲဒၣ်တၢ်ဆိကတၢၢ်တဘျီလၢယဂီၢ်, ဒီးယသူၣ်ပိၢ်သးဝးဒိၣ်မး, ဒ်လဲၣ်ဂ့ၤဒ်လဲၣ်ဂ့ၤ ယစံးဘျုးဘၣ်ကစၢ်ယွၤဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ဟါဒီကတီၢ်နၣ်ရံၣ်အံၤန့ၣ် လံာ်စီဆှံလၢယဃုထၢအီၤန့ၣ် ဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ် 19 အဆၢဖိ 10, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ပမ့ၢ်ကွၢ်လံာ်စီဆှံလံာ်လူၤကၣ် အဆၢဒိၣ် 19 ဆၢဖိ 1 တုၤလၢ 10 အပူၤန့ၣ် ပကထံၣ်ဘၣ်ဝဲဒၣ် စီၤၡၤဃဲအဂ့ၢ်န့ၣ်လီၤ. အဃိသတးန့ၣ်ဒီး ဟါဒီကတီၢ်နၣ်ရံၣ်အံၤ တၢ်ဂ့ၢ်မိၢ်ပှၢ်လၢယပာ်လီၤအီၤန့ၣ် မ့ၢ်ဝဲဒၣ် တၢ်ဆီတလဲနီၢ်နီၢ်, တၢ်ဆီတလဲနီၢ်နီၢ်. ပမ့ၢ်ကွၢ်စီၤၡၤဃဲအဂ့ၢ်န့ၣ် ပကသ့ၣ်ညါကိးဒံနီၢ်ဂၤဒဲး, ဒီးမ့ၢ်စ့ၢ်ကီးဝဲဒၣ်ဟါဒီကတီၢ်နၣ်ရံၣ်အံၤ ပဒုးသ့ၣ်နီၣ်လိာ်ပသးကဒီးအသီတဘျီန့ၣ်လီၤ. စီၤၡၤဃဲန့ၣ် မ့ၢ်ဝဲဒၣ် ပှၤဃ့သွဲအခိၣ်တဂၤ, မ့ၢ်ဝဲဒၣ်ပှၤထူးပှၤတီၤတဂၤ, ဒီးမ့ၢ်စ့ၢ်ကီးပှၤတၢ်ဒဲးဘးဖိတဂၤ လၢပှၤဂၤအတၢ်ထံၣ်န့ၣ်လီၤ. ဘၣ်ဆၣ်ဖဲအဝဲထံၣ်ဝဲဒၣ်ဒီး ကစၢ်ယ့ၣ်ၡူးန့ၣ် တၢ်ခဲလၢာ်န့ၣ် ဆီတလဲဝဲဒၣ်အသးန့ၣ်လီၤ. မုၢ်မဆါတနံၤအံၤ ပကထံၣ်ဘၣ်ဝဲဒၣ် ပှၤအါဒံအါဂၤန့ၣ် အဝဲသ့ၣ်တဖၣ်ဟဲဝဲဒၣ်လၢသရိာ်, ဒီးနၢ်ဟူဝဲဒၣ် ကစၢ်ယွၤအကလုၢ်ကထါ, ဘၣ်ဆၣ်ဒီးအဝဲသ့ၣ်တဖၣ်အတၢ်အိၣ်မူန့ၣ် တဆီတလဲအသးအိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီးတၢ်လၢတၢ်အုၣ်က့ၤခီၣ်က့ၤနီၢ်နီၢ်န့ၣ် မ့ၢ်ဝဲဒၣ် တၢ်ဆီတလဲနီၢ်နီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ ပကမၤလိဒီးဟံးန့ၢ်သကိး တၢ်ဂံၢ်တၢ်ဘါလၢတၢ်ဂ့ၢ်ဖိသၢထံၣ်န့ၣ်လီၤ. တၢ်ဂ့ၢ်တထံၣ်လၢအမ့ၢ်ဝဲဒၣ် change of mind လၢအမ့ၢ်ဝဲတၢ်ဆီတလဲပတၢ်ဆိကမိၣ်, တၢ်ဆီတလဲပတၢ်ဆိကမိၣ်, ဖဲလံာ်လူၤကၣ်အဆၢဒိၣ် 19 အဆၢဖိ 3 အပူၤန့ၣ်, အဝဲဒၣ်ဂုာ်ကျဲးစၢးဒ်သိးအကထံၣ်ဘၣ်လၢ ယ့ၣ်ၡူးမ့ၢ်မတၤတဂၤလဲၣ်န့ၣ်လီၤ. ပမ့ၢ်ကွၢ်လံာ်စီဆှံ လံာ်လူၤကၣ် 19 အဆၢဖိ 3 အပူၤန့ၣ်, ဒီးယ့ၣ်ၡူးမ့ၢ်မတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. အဂ့ၢ်ဒ်အံၤ, အနီၢ်ဖုၣ်လီၤ. စီၤၡၤဃဲန့ၣ်မ့ၢ်ဝဲဒၣ် ပှၤတဂၤလၢအနီၢ်ဖုၣ်, ဒီးအဝဲန့ၣ်ထံၣ်ဝဲဒၣ် ကစၢ်ယ့ၣ်ၡူးဖဲန့ၣ်အဆၢကတီၢ်န့ၣ်တသ့ဘၣ် ခီဖျိဝဲဒၣ်လၢပှၤဂီၢ်မုၢ်အါအဃိန့ၣ်လီၤ. ဘၣ်ဆၣ်ဒီးတၢ်မနုၤဟဲပၢၢ်ထီၣ်လၢအဝဲအပူၤလဲၣ်န့ၣ် မ့ၢ်ဝဲဒၣ်တၢ်ဆိကတၢၢ်န့ၣ်မ့ၢ်ဝဲဒၣ် အတၢ်ဆိကမိၣ်ဆီတလဲအသးန့ၣ်လီၤ. အဝဲန့ၣ် အတၢ်ဆိကမိၣ်ဆီတလဲကွံာ်အသးခဲလၢာ် ခီဖျိလၢအဝဲအဲၣ်ဒိးဃုထံၣ်ဝဲဒီး အဲၣ်ဒိးသ့ၣ်ညါဝဲဒၣ်ယ့ၣ်ၡူးအဃိန့ၣ်လီၤ. ပကကွၢ်ဖဲလၢအဝဲတထံၣ်ဒံးယ့ၣ်ၡူးအဆၢကတီၢ်န့ၣ် အဝဲမ့ၢ်ဝဲဒၣ်ပှၤတဂၤလၢ ကျိၣ်စ့န့ၣ်လၢအဂီၢ်န့ၣ် မ့ၢ်ဝဲဒၣ်တၢ်ခဲလၢာ်, ဒီးအဝဲတလိၣ်ဘၣ်စ့ၢ်ကီးဝဲဒၣ်ကစၢ်ယွၤ ဒ်န့ၣ်အသိး အသးစဲ ဒီးပာ်ဒိၣ်ဒၣ်ထဲကျိၣ်စ့ တၢ်စိတၢ်ကမီၤ တၢ်ဂံၢ်တၢ်ဘါ, ဒီးမ့ၢ်စ့ၢ်ကီးပှၤတဂၤလၢမၤထဲဝဲဒၣ်လၢ အကစၢ်အတၢ်ဖံးတၢ်မၤ focus ဝဲဒၣ်ထဲတၢ်မၤလၢအကဲဘျုးကဲဖှိၣ်ထဲအဝဲအနီၢ်ကစၢ်ဒၣ်ဝဲတဂၤအဂီၢ်န့ၣ် ပကထံၣ်ဖျါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးဖဲလၢအဝဲထံၣ်ဒီးကစၢ်ယ့ၣ်ၡူးခရံာ်န့ၣ် အဝဲအသးဆီတလဲလိာ်အသးခီဖျိလၢ တၢ်ဆိကမိၣ် အဝဲန့ၣ်ဃုဝဲဒၣ်ကစၢ်ယ့ၣ်ၡူး ဒ်န့ၣ်အသိး အဝဲဆၢတဲာ်စ့ၢ်ကီးဝဲဒၣ်လၢ ယကဘၣ်ထံၣ်ယ့ၣ်ၡူးအသိး အဝဲထံၣ်ဘၣ်ဝဲဒၣ် ခီဖျိလၢဆၢတဲာ်လီၤအသးလၢ တၢ်ဆီတလဲ ခီဖျိလၢတၢ်ဆိကမိၣ်အဃိန့ၣ်လီၤ. ဒ်န့ၣ်အသိး စီၤၡၤဃဲန့ၣ် ဖဲလၢပှၤဂီၢ်မုၢ်အါအဃိသတးန့ၣ်ဒီး အဝဲဒၣ်န့ၣ် တထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. အဃိန့ၣ်ဒီး အဝဲဃ့ၢ်ဆိတၢ်လၢပှၤဂီၢ်မုၢ်အမဲာ်ညါ, ဒီးလဲၤထီၣ်ဝဲဒၣ်လၢ သိဝံၣ်ဒၢတထူၣ်အခံ ဒ်သိးအကထံၣ်ဘၣ်ယ့ၣ်ၡူးလီၤ. ဖျါဝဲဒၣ်ဖဲအဆၢဖိ 4 ပကကွၢ်မုၢ်မဆါတနံၤညါအံၤန့ၣ် ပှၤလၢအိၣ်ဝဲဒၣ်တနီၤလၢနၢ်ဟူဝဲဒၣ် ယ့ၣ်ၡူးအဂ့ၢ် ဘၣ်ဆၣ်ဒီးတဃုထံၣ်ဝဲဒၣ်ဘၣ်. ပှၤအိၣ်ဝဲဒၣ်တနီၤလၢအနၢ်ဟူဝဲဒၣ်ယ့ၣ်ၡူးအဂ့ၢ် ဒီးတဆီတလဲအသးတဖၣ်န့ၣ် အိၣ်ဝဲဒၣ်လၢမုၢ်မဆါတနံၤညါအံၤအါမးန့ၣ်လီၤ. အဃိန့ၣ်ဒီးပဝဲသ့ၣ်တဖၣ်န့ၣ် ပကပာ်ပတုာ်ကွံာ်ဝဲဒၣ်ပတၢ်ဆိကမိၣ်လၢကိးနံၤဒဲး လၢပဆိကမိၣ်ဒၣ်ထဲ ယကဘၣ်ဃုကျိၣ်စ့ ဒီးတကးဒံးဘၣ် ယကဘၣ်သူဒၣ် ပဝဲဒ်အမ့ၢ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ social media ပတၢ်ဆၢကတီၢ်သ့ၣ်တဖၣ် လၢာ်ဒၣ်ထဲတၢ်သ့ၣ်တဖၣ်အံၤန့ၣ် ပကပာ်ပတုာ်ကွံာ်ပတၢ်ဆိကမိၣ်ဒ်သိးအံၤ ဒီးပကစးထီၣ်သကိးဝဲဒၣ်ပတၢ်ဆိကမိၣ်လၢမ့ၢ်ဝဲဒၣ် ကစၢ်ယွၤအကလုၢ်ကထါ ဒ်န့ၣ်အသိး ပကဘါထုကဖၣ် ဒ်န့ၣ်အသိး ပကရ့ဒီးအီၤ ဒီးပကဖးအကလုၢ်ကထါန့ၣ်တက့ၢ်. ဒီးပကမၤစ့ၢ်ကီးဝဲဒၣ်တၢ်ဆၢတဲာ်တခါ ဒ်သိးပကဃုဝဲဒၣ်ယ့ၣ်ၡူး, ဒီးပကကွၢ်ဝဲဒၣ်စီၤၡဃဲန့ၣ် အဝဲန့ၣ်ဖဲလၢအနၢ်ဟူဝဲဒၣ်တဘျီဃီန့ၣ် တမ့ၢ်ပှၤတဂၤလၢမၤယံာ်မၤနီၢ်အသး, ဒီးတခိးဝဲဒၣ်တၢ်ဆၢကတီၢ်ဘၣ်. မ့မ့ၢ်တခီ အဝဲလဲၤဝဲဒၣ်တဘျီဃီ ဒ်သိးဒီးအကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပကထုးထီၣ်သကိး ပကရံၣ်မူကွံာ်ဝဲဒၣ် တၢ်ဆိကမိၣ်လၢအတဂ့ၤသ့ၣ်တဖၣ်လၢပခိၣ်နူာ်အပူၤ, ဒီးပက အါစုအါဘျီပကဆိကမိၣ်လီၤပသးလၢ ယၤန့ၣ်ယမ့ၢ်ဝဲဒၣ်ပှၤတၢ်ဒဲးဘးဖိ, ယမၤတၢ်ဒဲးဘးအါ, အဃိန့ၣ်ဒီးကစၢ်ယွၤန့ၣ်ဒီး အတသးစဲယၤ အတခဲယၤဘၣ်. ပကဆိကမိၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီးပသုတမ့ၢ်ပှၤသ့ၣ်တဖၣ်လၢ လီၤထွံဒီးအိၣ်တ့ၢ်ဒၣ်ဖဲပတၢ်ဆိကမိၣ်ဒ်သိးအံၤတဂ့ၤ. မ့မ့ၢ်တခီ ပကဆိကမိၣ်က့ၤလၢ တၢ်ဆိကမိၣ်ဒ်သိးအံၤ တၢ်ဆိကမိၣ်လၢအကမၤအလီၢ်လၢ ပကဆိကမိၣ်က့ၤအီၤလၢ ကစၢ်ယ့ၣ်ၡူးန့ၣ် ဟဲလီၤဝဲဒၣ် လၢဟီၣ်ခိၣ်ချၢအံၤ ဒ်သိးဒီးအကဃုပှၤအသိး ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ စးထီၣ်ဆီတလဲပတၢ်ဆိကမိၣ်ဒီး ဃုကစၢ်ယ့ၣ်ၡူးစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံထံၣ်တထံၣ်လၢအမ့ၢ်ဝဲဒၣ် change of heart လၢအမ့ၢ်ဝဲဒၣ် တၢ်ဆီတလဲပသး, တၢ်ဆီတလဲပသး, လံာ်လူၤကၣ်အဆၢဒိၣ် 19 အဆၢဖိ 5, 6 အပူၤ ပကထံၣ်ဘၣ်ဝဲဒၣ်, ဒီးတုၤယ့ၣ်ၡူးလဲၤတုၤအလီၢ်ဖဲန့ၣ်ဒီး, ကွၢ်ထီၣ်ဒီးထံၣ်အီၤ, ဒီးစံးဘၣ်အီၤ, စီၤၡဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးယူၢ်လီၤချ့ချ့ ဒီးတူၢ်လိာ်အီၤလၢအသူၣ်ခုသးခုလီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လၢ လံာ်စီဆှံတဆၢန့ၣ် ပာ်ဖျါဝဲဒၣ်လၢ ကစၢ်ယ့ၣ်ၡူးတဲဝဲစီၤၡဃဲလၢ ယကအိၣ်ဒီးနၤလၢနဟံၣ်အဆၢကတီၢ်န့ၣ် စီၤၡဃဲန့ၣ် လၢတၢ်သူၣ်ခုသးခုအပူၤန့ၣ် အဝဲတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. စီၤၡဃဲန့ၣ် တဆိကမိၣ်လၢၤတၢ်နီတမံၤလၢၤဘၣ်. အဝဲအသးန့ၣ် ဆီတလဲကွံာ်ဝဲဒၣ်ဖဲန့ၣ်လီၤ. အဝဲတူၢ်လိာ်ဝဲယ့ၣ်ၡူးလၢတၢ်သူၣ်ခုသးခုအပူၤန့ၣ်လီၤ. ပကထံၣ်ဘၣ်ဝဲစီၤၡဃဲန့ၣ် ဆီတလဲကွံာ်ဝဲဒၣ်, အဝဲန့ၣ် အခီၣ်ထံးအခါန့ၣ်မ့ၢ်ပှၤတဂၤလၢအိၣ်ဝဲဒၣ်ဒီးပှဲၤဝဲဒီးတၢ်သးကွံ, အဃိန့ၣ် အဝဲဆီတလဲကွံာ်ဝဲဒၣ် တၢ်သးကွံဆူ တၢ်သးခု တၢ်သးမုာ်အပူၤ, ဒ်န့ၣ်အသိး အခီၣ်ထံးခါအဝဲအိၣ်ဒီးသးလၢအကးတံာ်ဃာ်သးတဖျၢၣ် လၢအတတူၢ်လိာ်တၢ်နီတမံၤဘၣ်. ဘၣ်ဆၣ်ဒီးဖဲလၢအထံၣ်ဒီးကစၢ်ယ့ၣ်ၡူးအဆၢကတီၢ်န့ၣ် အသးတဖျၢၣ်အံၤန့ၣ် အိးထီၣ်က့ၤဝဲဒၣ်အသးစ့ၢ်ကီးန့ၣ်လီၤ. အဃိန့ၣ် ပကကွၢ်လီၤ ပကသမံသမိးလီၤပသးလၢ ပဝဲကိးဂၤဒဲးပသးပူၤ အိၣ်စ့ၢ်ကီးဒီး ပသးပူၤန့ၣ် အိၣ်ဝဲဒၣ်ဒီး ပသူၣ်က့ၣ်သးကါတၢ်အါဧါ, ပပာ်ထီၣ်ထီပသး, ပပာ်ကဖၢလၢပသးအါဧါ, ပသးထီၣ်တၢ်အါဧါ, ပအဲၣ်ကျိၣ်စ့အါဧါန့ၣ် အလီၢ်ဝဲဒၣ်စ့ၢ်ကီးလၢပကကွၢ်လီၤပသး ဒီးပကသမံသမိးလီၤပသးစ့ၢ်ကီးန့ၣ်လီၤ. အလီၢ်ဝဲဒၣ်စ့ၢ်ကီးလၢပကဘၣ်မၤအါထီၣ်ပတၢ်အဲၣ်လၢယ့ၣ်ၡူးအဂီၢ်, ပကဆီတလဲပသးတဖျၢၣ်အံၤ လၢပကအဲၣ်ကစၢ်ယွၤအါန့ၢ်ဒ် ပအဲၣ်တၢ်ဒဲးဘးဒီးပမၤတၢ်ဒဲးဘးစ့ၢ်ကီးန့ၣ်တက့ၢ်. ပအဲၣ်ကစၢ်ယွၤသ့ဝဲဒၣ်လၢကျဲအါမံၤအါမျိုး ခီဖျိလၢပဘူၣ်ထီၣ်ဘါထီၣ်အီၤလၢသူၣ်လၢသးမ့ၢ်ဂ့ၤ, ဒ်န့ၣ်အသိး ပရ့ဒီးအီၤလၢတၢ်ဘှံးတၢ်ဘှီးအပူၤမ့ၢ်ဂ့ၤ, ဒ်န့ၣ်အသိးလၢကိးနံၤဒဲးအဝဲမၤဂ့ၤမၤစၢၤပှၤအဃိမ့ၢ်ဂ့ၤ, ပစံးဘျုးဆၢက့ၤအီၤမ့ၢ်ဂ့ၤန့ၣ် မ့ၢ်ဝဲဒၣ်စ့ၢ်ကီး တၢ်အဲၣ်ကစၢ်ယွၤ ဒီးတၢ်ဆီတလဲပသးစ့ၢ်ကီးန့ၣ်လီၤ. အလီၢ်အိၣ်စ့ၢ်ကီးဝဲဒၣ်လၢ ပတၢ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် စီၤၡဃဲန့ၣ်မ့ၢ်ဝဲဒၣ်ပှၤတဂၤလၢ အီၣ်ကဘျံးအီၣ်ကဘျၣ်ဝဲဒၣ် ပှၤဂၤအတၢ်ဘၣ်ဆၣ်ဒီး အသးန့ၣ်ဆီတလဲကွံာ်ဝဲဒၣ် ဆီတလဲကွံာ်က့ၤဝဲဒၣ်ဆူ အဝဲဟ့ၣ်က့ၤပှၤဂၤအတၢ်, ဒ်န့ၣ်အသိး အဝဲန့ၣ်အသးစဲက့ၤပှၤဂၤအတၢ်, ဒီးသူၣ်အိၣ်သးအိၣ်မၤစၢၤက့ၤပှၤဂၤအတၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်အံၤ ခီဖျိဝဲဒၣ်လၢ ခီဖျိလၢထံၣ်ဒီးကစၢ်ယ့ၣ်ၡူးဝံၤဒီးအသးဆီတလဲအသးအဃိန့ၣ်လီၤ. ဒီးတၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ် လၢအမ့ၢ်ဝဲဒၣ် change of behavior လၢအမ့ၢ်ဝဲတၢ်ဆီတလဲလုၢ်လၢ်သကဲးပဝး, တၢ်ဆီတလဲလုၢ်လၢ်သကဲးပဝး, လူၤကၣ်အဆၢဒိၣ် 19 အဆၢဖိ 8, ယတၢ်စုလီၢ်ခီၣ်ခိၣ်လၢအအိၣ်ဒီးယၤတဝာ်န့ၣ် ယကဟ့ၣ်လီၤယဲဆူပှၤဖှီၣ်ဖိယာ်ဖိအအိၣ်လီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤဂၤအတၢ်ဖိတၢ်လံၤန့ၣ် ယကဟ့ၣ်ကဒါက့ၤအီၤလွံၢ်စးလီၤ. ပကထံၣ်ဘၣ်ဖဲအံၤန့ၣ် စီၤၡဃဲန့ၣ် အဝဲန့ၣ်တဲဝဲဒ်သိးအံၤ တဲဝဲဝံၤန့ၣ် တမ့ၢ်လၢတဲဝဲလၢအထးခိၣ်ဝံၤဒီးဝံၤဘၣ်. မ့မ့ၢ်တခီမ့ၢ်ပှၤတဂၤလၢဒုးနဲၣ်ဝဲ မၤထွဲဝဲဒၣ် ခီဖျိလၢအတၢ်ဟူးတၢ်ဂဲၤ ခီဖျိလၢ action အတၢ်မၤသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်စီၤၡဃဲန့ၣ် အဝဲဆီတလဲအသး ခီဖျိလၢ အဝဲအတၢ်စုလီၢ်ခီၣ်ခိၣ်တဝာ်န့ၣ် ဟ့ၣ်လီၤက့ၤဝဲဒၣ် ပှၤဖှီၣ်ဖိယာ်ဖိ တကးဒံးဘၣ် လၢအအီၣ်ကဘျံးအီၣ်ကဘျၣ်ဃာ်ဝဲဒၣ် ပှၤဂၤတၢ်စ့ၢ်ကီး ဟ့ၣ်ကဒါက့ၤဝဲဒၣ်လွံၢ်စးန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကပတုာ်စ့ၢ်ကီးဝဲဒၣ် ပတၢ်ဒဲးဘးဆံးဆံးဖိလၢပမၤအီၤလၢပတၢ်အိၣ်မူအပူၤ လၢပလုၢ်လၢ်သကဲးပဝးလၢအမ့ၢ် ပလီအီၣ်ပဆၣ်, ပလီအီၣ်ပကီၢ်မ့ၢ်ဂ့ၤ, ပအီၣ်ကဘျံးအီၣ်ကဘျၣ်တၢ်မ့ၢ်အိၣ်မ့ၢ်ဂ့ၤ, ဒ်န့ၣ်အသိး လုၢ်လၢ်သကဲးပဝး တၢ်လၢပမၤညီနုၢ်အီၤလၢအတဂ့ၤသ့ၣ်တဖၣ်မ့ၢ်ဂ့ၤ မ့ၢ်အိၣ်န့ၣ် ပကပတုာ်ပသး, ပကပတုာ်ကွံာ်အီၤ, ဒ်န့ၣ်အသိး ပသုတခီတၢ်ဆၢကတီၢ် ဒ်န့ၣ်အသိး ပသုတမၤယံာ်မၤနီၢ်ပသးလၢ ခမ့ၢ်စ့ၢ်တၢ်ဆၢကတီၢ်အိၣ်ဒံး, ခမ့ၢ်စ့ၢ်မး ယကဆီတလဲတဂ့ၤ, မ့မ့ၢ်တခီ ပကဆီတလဲသကိးပသးခဲအံၤ, ဒီးခဲအံၤစ့ၢ်ကီးမ့ၢ်တၢ်ဆၢကတီၢ်အဂ့ၤ လၢပဝဲအဂီၢ် လၢပကဆီတလဲပသးစ့ၢ်ကီးန့ၣ်လီၤ. ဒီးပကဟ့ၣ်မၤစၢၤစ့ၢ်ကီးတၢ်ဒ်သိး စီၤစၤဃဲဟ့ၣ်ဝဲဒၣ် ပှၤဖှီၣ်ဖိယာ်ဖိအသိး ပကဟ့ၣ်စ့ၢ်ကီးတၢ်, ဒ်န့ၣ်အသိး ပကဘၣ်ဟ့ၣ်စ့ၢ်ကီးတၢ် လၢတၢ်သူၣ်အိၣ်သးအိၣ်နီၢ်နီၢ်အပူၤ, ဒ်န့ၣ်အသိး ပကဘၣ်မၤစၢၤစ့ၢ်ကီးပှၤဂၤ လၢအလိၣ်ဝဲဒၣ်ပတၢ်မၤစၢၤနီၢ်နီၢ်, ဒ်န့ၣ်အသိး ပကဘၣ်ဟ့ၣ်ခီဟ့ၣ်နီၤ တၢ်လၢအအိၣ်ဒီးပှၤ, ဒ်န့ၣ်အသိး တၢ်လၢ်လၢအအိၣ်ဒီးပှၤစ့ၢ်ကီး ပကဘၣ်ဟ့ၣ်က့ၤဝဲဒၣ်ဆူတစိၤဘၣ်တစိၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပကဆီတလဲသကိး ပလုၢ်ပလၢ်သကဲးပဝးလၢအမ့ၢ်ဝဲဒၣ် no prayer ဆူ daily prayer လၢအမ့ၢ်ဝဲ လၢပတဘါထုကဖၣ်နီတဘျီဘၣ်န့ၣ် ပတဘါထုကဖၣ်, ပဘါထုကဖၣ်တၢ်တဘျီတခီၣ်န့ၣ် ပကဆီတလဲကွံာ်အီၤဆူ ကိးနံၤဒဲး ပကရ့ဒီးယွၤ ပကဘါထုကဖၣ်, ဒ်န့ၣ်အသိး no Bible to daily reading Bible ပကဆီတလဲကွံာ်ဝဲဒၣ် ကိးနံၤဒဲး ပတဘါထုကဖၣ်ဘၣ်, ပဘါတၢ်ဖဲပမ့ၢ်ဒိးဘါတခါအံၤစ့ၢ်ကီး ပကဆီတလဲက့ၤအီၤဆူ ကိးနံၤဒဲး ပရ့ဒီးယွၤ, ဒ်န့ၣ်အသိး လၢ ပတဟဲဒီးရ့ဒီးယွၤလၢတၢ်လုၢ်ဟံၣ်အပူၤမ့ၢ်ဂ့ၤ, တၢ်လၢ်လၢအအိၣ်ဒီးပှၤလၢပတဟဲ ပတဟ့ၣ်ထီၣ်လၢကစၢ်ယွၤအအိၣ်သ့ၣ်တဖၣ်မ့ၢ်ဂ့ၤစ့ၢ်ကီး, ဖဲအသ့န့ၣ် ပကဟ့ၣ်ဆၢက့ၤလၢကစၢ်ယွၤအအိၣ်တက့ၢ်န့ၣ် မ့ၢ်စ့ၢ်ကီးဝဲဒၣ် တၢ်ဆီတလဲလုၢ်လၢ်သကဲးပဝးစ့ၢ်ကီးန့ၣ်လီၤ. ဒ်န့ၣ်အသိး အဃိသတး တၢ်ပကလဲၤသကိးလၢတၢ်ကတိၤလၢခံ လၢဖျါလူၤကၣ်အဆၢဒိၣ် 19 အဆၢဖိ 9 အပူၤန့ၣ် ပကထံၣ်ဘၣ်ဝဲဒၣ်, ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤလံ, လၢမုၢ်မဆါတနံၤအံၤလံအဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. ပမ့ၢ်ဆဲးကွၢ်အဆၢဖိ 10 န့ၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. မုၢ်မဆါတနံၤအံၤန့ၣ် တၢ်အုၣ်က့ၤခီၣ်က့ၤန့ၣ် ဟဲလံ. ဒ်စီၤစၤဃဲအသိးန့ၣ် နၤယၤစ့ၢ်ကီး မ့ၢ်ပဆီတလဲ ပတၢ်ဆိကမိၣ်လံဧါ, ဒီးပဃုက့ၤကစၢ်ယ့ၣ်ၡူးခရံာ်န့ၢ်လံဧါ, ဒီးခံထံၣ်တထံၣ်လၢအမ့ၢ်ဝဲ မ့ၢ်ပဆီတလဲပသး, ဒီးပတူၢ်လိာ်ကစၢ်ယ့ၣ်ၡူးခရံာ်န့ၢ်လံဧါ, ဒီးသၢထံၣ်တထံၣ်လၢအမ့ၢ်ဝဲ မ့ၢ်ပဆီတလဲဝဲဒၣ် ပလုၢ်ပလၢ်သကဲးပဝးဒီးလူၤပိာ်ထွဲ မၤထွဲဝဲကစၢ်ယ့ၣ်ၡူးလံဧါန့ၣ် အလီၢ်ဝဲဒၣ်လၢ ပကဘၣ်က့ၤသံကွၢ်လီၤပသး သမံသမိးလီၤပသးစ့ၢ်ကီးန့ၣ်လီၤ. မုၢ်မဆါတနံၤအံၤန့ၣ်ဒီး ကစၢ်ယ့ၣ်ၡူးန့ၣ်ဟဲဝဲ, ဒီးဟဲဝဲဒၣ်အဃိသတးန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢ အိၣ်ဝဲဒၣ်လၢတ့ၢ်ခံဒ်သိးစီၤစၤဃဲဒီးအိၣ်ဝဲဒၣ်ဒီး တၢ်ဒဲးဘး တၢ်ပာ်ထီၣ်ထီသး ဒီးအိၣ်ခူသူၣ်သ့ၣ်တဖၣ်တဂ့ၤ. မ့မ့ၢ်တခီ ပကမၤလီၤတံၢ်လီၤဆဲးပသး ဒီးပကဆၢတဲာ်လီၤပသးလၢ သုတမ့ၢ်ထဲပသံကွၢ်လီၤပသး တၢ်သံကွၢ်သ့ၣ်တဖၣ်တဂ့ၤ. မ့မ့ၢ်တခီ ပကဆၢတဲာ်လီၤစ့ၢ်ကီးပသးလၢ ယကဆီတလဲကွံာ် ယတၢ်ဆိကမိၣ်, ဒီးယကဆီတလဲကွံာ်ယသး, ဒီးယကဆီတလဲကွံာ် ယတၢ်အိၣ်မူယလုၢ်လၢ်သကဲးပဝးတက့ၢ်န့ၣ် မ့ၢ်မုၢ်ဟါဒီးနၣ်ရံၣ်အံၤ တၢ်ဒုးသ့ၣ်နီၣ်ထီၣ်လိာ်ပသးတဆံးတက့ၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ် ဘူးဒ့မုၢ်သရၣ်မုၣ် လၢဟ့ၣ်ခီ